မဆါကၠူၤလါထီၣ်သီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် စံၣ်စဲၣ်ကီၢ်ဆၣ် သုးမီၤစိရိၤပှၤသုးဖိဒီး PNO ပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ကၠူၤလါထီၣ် 17 သီအနံၤ လီၢ်ကဝီၤဝၤအီၣ်တၢ်ဖိသ့ၣ်တဖၣ် ကိးဝဲတၢ်အိၣ်ဖှိၣ်ဒီး ဟံၣ်တဖျၢၣ်န့ၣ် ဃ့ဝဲယဲၢ်ကလီၢ်ဒီး ပှၤလၢမၤတၢ်လၢကီၢ်ချၢသ့ၣ်တဖၣ်မ့ၢ်အဟံၣ်သ့ၣ်တဖၣ်န့ၣ် ဃ့ဝဲဃိးကလီၢ်အိၣ်ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဒူဖိသဝီဖိကဘၣ်ဝၤနုာ်ဝဲလၢ သုးန့ၣ် တလါန့ၣ်ကိးန့ၢ်ဝဲဃုဂၤဒီး လၢဃုဂၤန့ၣ် သိၣ်လိဝဲတၢ်သိၣ်လိလၢ စံၣ်စဲၣ်ကီၢ်ဆၣ် ဖယဲၣ်ဖၠူၣ် ဘီလၢကွ့တၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအဖီလာ် PNO ဘံၣ်ဘဲအပှၤသုးဖိသ့ၣ်တဖၣ် ထၢဝဲဟံၣ်တဖျၢၣ်ယဲၢ်ကလီၢ်ဒီးဃိးကလီၢ်သ့ၣ်တဖၣ်န့ၣ် ဟ့ၣ်ဝဲမ့ၢ်တန့ၢ်တဘျီဃီဒီး ကဘၣ်ဟ့ၣ်ဝဲခံဝီဒီး တဝီန့ၣ်ကဘၣ်ဟ့ၣ်ဝဲလၢ ကၠူၤလါထီၣ် 19 သီအနံၤဒီး အိၣ်တ့ၢ်တဝီန့ၣ်ကဘၣ်ဟ့ၣ်ဝဲလၢ ကၠူၤလါလဲၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်လၢပအါလီၢ်ကဝီၤ ပ့ၣ်လၢကီၢ်ဆၣ် ဆၣ်ကဆီတခီပၤသဝီသ့ၣ်တဖၣ်အကိးညါပူၤ ခးလီၤတၢ်လၢကျိဖးဒိၣ်အဃိ နၢ်ဝါအသဝီ, ချောင်းချအသဝီ, ထမထအသဝီ, လ့ၣ်ခၣ်အသဝီ, ကုန်းပေါ်အသဝီ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် မဲၢ်လးကၤတခီပၤ နၢ်ဆိကီၢ်ဆၣ် TNLA သုးတၢ်လီၢ်ကဝီၤန့ၣ် ကၠူၤလါထီၣ် 19 သီ ဂီၤခီ 11 နၣ်ရံၣ် 25 မံးနံးဆၢကတီၢ်ဒီး တုၤလၢဂီၤခီ 11 နၣ်ရံၣ် 33 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်လၢ ရှ့ၣ်ညောင်ပင် အသဝီ သုးတၢ်လီၢ်ကဝီၤ ခးလီၤတၢ်လၢ စဲးမစဲးအသဝီ TNLA သုးတၢ်လီၢ်ကဝီၤတခီပၤ တ့ၢ်လီၤဝဲမ့ၣ်ပိၢ်လၢ drone အဃိ လီၢ်ကဝီၤဝၤအီၣ်တၢ်ဖိသံကွံာ်တဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. ဟံၣ်ခံဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဝဲမီၣ်အဝ့ၢ်ကပၤ ကၠူၤလါထီၣ် 18 သီအနံၤစးထီၣ် လူၢ်မၠၣ်အသဝီ သုးမီၤစိရိၤပှၤသုးဖိဒီး ဖံးဒဲးပာ်ဖှိၣ်ပှၤသုးဖိ ကဆူးတၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိတခီပၤအသုးခိၣ်တဂၤဒီး အပှၤသုးဖိသံကွံာ်ခဲလၢာ်ခဲဆ့ 12 ဂၤအိၣ်န့ၣ်လီၤ. ကၠူၤလါထီၣ် 19 သီအနံၤ ဝဲမီၣ်အဝ့ၢ်မဲၢ်လးကၤတခီပၤ ဂူယၣ်အသဝီဒီး လူၢ်မၠၣ်အသဝီ ကဆူးတၢ်ဒုးကဲထီၣ်ဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် လီၢ်ကဝီၤကိးညါပူၤ ကၠူၤလါထီၣ် 19 သီအနံၤ တၢ်ဒုးကဲထီၣ်တၢ်လီၢ်ကဝီၤသၢတီၤတဘျီဃီအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 19 သီ ဂီၤခီ 3 နၣ်ရံၣ် 5 မံးနံးဆၢကတီၢ် ချၢၣ်လွံၢ်ထူၣ်ဒီး မၤဒၣ်အကျဲ တၢ်ပၠးသုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် KNLA ပာ်ဖှိၣ်အပှၤသုးဖိဒီး မံနကါသုးကျိၤအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝၤနုာ်ဒုးဝဲတဘျီဃီ တၢ်ဒုးတံာ်တာ် 2 နၣ်ရံၣ်တခီဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးနးနးခံဂၤန့ၣ်လီၤ. KNLA ပာ်ဖှိၣ်ပှၤသုးဖိတခီပၤလီၤတၢ်ဒုးတဂၤဒီး ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. ပစိၤမၠးအသဝီ ဆွဲတလဲ သီခါဖၠၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဒၣ်န့ၣ် ကၠူၤလါထီၣ် 19 သီအနံၤ ဘၣ်တၢ်ဝၤနုာ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. ချၢၣ်လွံၢ်ထူၣ်ကီၢ်ဆၣ် ယံၤကံကၠါအသဝီကိးညါပူၤ သီခါဖၠၣ်တၢ်လီၢ်ကဝီၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠူၤလါထီၣ် 19 သီအနံၤ ဘၣ်တၢ်ဝၤနုာ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် တ့ကၢ်သုးမီၤစိရိၤပှၤသုးဖိ သုးကွၢ်သုးဒီရၤတၢ်လီၢ်ကဝီၤအတၢ်မဲာ်ချံခံဂၤန့ၣ် ကၠူၤလါထီၣ် 19 သီအနံၤ ဖံးဒဲးပာ်ဖှိၣ်ပှၤသုးဖိတၢ်ဖီၣ်န့ၢ်အီၤအကဲတၢ်သုးကွၢ်သုးဒီအဆၢကတီၢ်န့ၣ် အဝဲသ့ၣ်ဂုာ်န့ၢ်ဝဲ ဖံးဒဲးပှၤသုးဖိသ့ၣ်တဖၣ်အကျိအဃိ ဘၣ်တၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် ကၣ်မၣ် ပခိၣ်ကူၣ်ကီၢ်ဆၣ် ကၣ်မၣ်အဝ့ၢ်ဖီခိၣ် ကၠူၤလါထီၣ် 18 သီအနံၤ သုးမီၤစိရိၤသုးမုၢ် 101 ပှၤသုးဖိအဂၤ 100 အသုးကျိၤဒီးအသုးသိလ့ၣ်သ့ၣ်တဖၣ် ကလဲၤထီၣ်ဝဲလၢ တွ့မးအသဝီ ဖဲကၣ်မၣ်အဝ့ၢ်ဒီးတွ့မးအသဝီအကဆူး ဖံးဒဲးပာ်ဖှိၣ်ပှၤသုးဖိအတၢ်ယူၤအီၤလၢမ့ၣ်ပိၢ် အတၢ်ခီဃုသူၣ်အီၤ အတၢ်ခးအီၤဒီးအတၢ်တ့ၢ်လီၤမ့ၣ်ပိၢ်လၢ drone အဝီဝီအိၣ်အဃိ သုးမီၤစိရိၤပှၤသုးဖိအတၢ်မဲာ်ချံ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤမ့ၢ် ပကဖ သုးရ့ၣ် 1 သုးကျိၤ 2 ပှၤသုးဖိ, ပကဖ ပှၤသုးဖိ, PLA ပျီကၠါပှၤသုးဖိ, KMDF ကၣ်မၣ်ပာ်ဖှိၣ်ပှၤသုးဖိ, PDF ကၣ်မၣ်ပှၤသုးဖိ, Dog Killer Task Force DKTF ဖံခီအပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ငါးဇွန်းကီၢ်ဆၣ် မြို့သာလီၢ်ကဝီၤ သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤန့ၣ် သုးမီၤစိရိၤအပလဲ ထထဲအါ ဒီးအတၢ်မဲာ်ချံ အ့မ့ၢ်ခံဂၤ ထွဲထီၣ်ဝဲလၢကျဲမုၢ်ခိၣ်ဖီခိၣ် ကလဲၤထၢကျိထၢစ့ဒိးထီၣ်ဝဲသိလ့ၣ်လၢ ကၠူၤလါထီၣ် 18 သီ ဟါခီ 4 နၣ်ရံၣ် 15 မံးနံးဆၢကတီၢ် ဖံးဒဲးပာ်ဖှိၣ်ပှၤသုးဖိအတၢ်ခးအဃိ သံကွံာ်ခံဂၤစဲးလဲၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီ နကနံၤပျီကၠါ မြင်းခြံအပှၤသုးဖိအတၢ်ခးအီၤန့ၣ်လီၤ. တၢ်ကစီၣ်လၢခံတတီၤ ဖဲမါဒလ့ကီၢ်ဒိၣ် မတ္တရာကီၢ်ဆၣ် ပံးသးအ့အသဝီ ကၠူၤလါထီၣ် 18 သီ ဂီၤခီ 2 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိ အဂၤ 80 ဒိးထီၣ်ဝဲ ဖီသိလ့ၣ်သၢစိဒီး တောင်တငါအသဝီ သုးမီၤစိရိၤပှၤသုးဖိအဂၤ 50 ဒိးဝဲ ဖီသိလ့ၣ်ခံစိ ဒီးယ့နသးအသဝီ သုးမီၤစိရိၤတၢ်မဲာ်ချံ အဂၤ 20 ဒီးသိလ့ၤသ့ၣ်တဖၣ်န့ၣ် ဖဲယနၢ်သးသဝီအမုၢ်ဟဲထီၣ်တခီပၤ ပာ်ပတုာ်အသိလ့ၤဒီး လဲၤထီၣ်ဝဲလၢဆ့ဒီးအသဝီဒီး ဝၤနုာ်ဝဲလၢ မြို့တင် အသဝီတခီပၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်သဝီကိးညါပူၤ အဆၢကတီၢ်ဒွဲၣ်အူကွံာ်ဟံၣ်သ့ၣ်တဖၣ်လၢမ့ၣ်အူ ဒီး PDF ပှၤသုးဖိအတၢ်ဒုးအီၤဒီးတၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ်ထီၣ်ထီၣ်ဃဲၤဒီး ဖဲပံးသးအ့အသဝီအမုၢ်လီၤနုာ် မဲၢ်လးကးတခီပၤတုၤဆၢကတီၢ် PDF ပှၤသုးဖိအတၢ်ခီၣ်တနီၤအတၢ်ခီၣ်ဒုးအီၤဖဲန့ၣ် တၢ်ဒုးတံာ်တာ်မံးနံး 30 အိၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံး အမါဒီးက့ၤဂုာ်ကွံာ်အသးအသုးကျိၤန့ၣ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အသဝီအသီတဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိအအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် 81 mm ကျိဖးဒိၣ်တဖျၢၣ်, 73 mm RPG အကျိချံသၢဖျၢၣ်, 75 mm RPG အကျိချံတဖျၢၣ်, G3 အကျိချံ 19 ဖျၢၣ်, 5.56 အကျိချံ 63 ဖျၢၣ်, သိတဘီဒီး phone တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မိုးကြိုးပျောက်ကျား ပကဖ ပှၤသုးဖိ နကညီနီၤ ပကဖ ပှၤသုးဖိ မတရာကီၢ်ဆၣ် ပကဖ ပှၤသုးဖိ ကသ့ၣ်နဲၣ်သုးကျိၤ ပှၤသုးဖိပာ်ဖှိၣ်လီၤအသးဒုးဝဲဒီး ပံးသးအ့အသဝီ ဒူဖိသဝီဖိအဟံၣ်ဃိးဖျၢၣ် သုးမီၤစိရိၤပှၤသုးဖိဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါထီၣ် 19 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 41 ဂၤ, ဘၣ်တၢ်ဖီၣ်န့ၢ်အီၤအကဲတဂၤဒီး ဝၤနုာ်တၢ်ကပီၤတဂၤန့ၣ်လီၤ. ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢပကိကီၢ်ဒိၣ် ချၢၣ်ထူကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.